ကီၢ်သ့ၣ်တဖၣ်နီၤ. တဂီၤညါအံၤ ယကပာ်ဖျါထီၣ်ပှၤလၢ အဆှၢဃီၤတၢ်မၤစၢၤဖဲမဟါသ့ၣ်တဖၣ်အမံၤအသၣ်နီၤ. ပှၤတိခိၣ်တဒူၣ်န့ၣ် အဝဲဒၣ်အကိးလီၤအသုဝဲသ့ၣ်တဖၣ်မံၤလၢ Utica သူၣ်ဘီၣ်သးစၢ် ပှၤမၤစၢၤတၢ်ကရူၢ် ဒီးအဆှၢဃီၤဝဲဒၣ်စ့လၢယစုပူၤန့ၣ် 57,000 မၢ 532 ဘးဒီး 12 စတၢ်, 12 စတၢ်န့ၣ် တန့ၢ်ဘၣ်ဘၣ်နီၤ, န့ၢ်ဘၣ်ဝဲဒၣ်စ့ 57,000 မၢ 532 ဘးတီတီန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် ပှၤမၤစၢၤတၢ်န့ၣ် အိၣ်ဝဲဒၣ် ပှၤကညီ 22 ဂၤ, တိခိၣ်တဂၤန့ၣ် ကိးဝဲဒၣ်မံၤလၢသယုၢ်ဖီပၢ်, ဒီးမၤစၢၤဝဲ 30, ခံဂၤတဂၤန့ၣ် ဖးဟၣ် မၤစၢၤဝဲဒၣ် 10, သၢဂၤတဂၤန့ၣ် ကၠီၤဝါ မၤစၢၤဝဲ 20, ဒီးလွံၢ်ဂၤတဂၤန့ၣ် န့ၢ်ကီၢ်မၠး မၤစၢၤဝဲဒၣ်တပီၢ် 20, ဒီးယဲၢ်ဂၤတဂၤန့ၣ် ဖးခိၣ် မၤစၢၤဝဲဒၣ် 30, ဃုဂၤတဂၤန့ၣ် ပိာ်ပိာ် မၤစၢၤဝဲဒၣ်တပီၢ် 30, ဝံၤဘျီန့ၣ် နွံဂၤတဂၤန့ၣ် ခါဂ့ၤစိ မၤစၢၤဝဲဒၣ် 50, ဃိးဂၤတဂၤန့ၣ် ခိၣ်လၢ် မၤစၢၤဝဲဒၣ်တပီၢ်, ခွံဂၤတဂၤန့ၣ် ကံအီၤ မၤစၢၤဝဲဒၣ် 20, နီၣ်ဂံၢ် 10 န့ၣ် ဒၣ်ဘုး မၤစၢၤဝဲဒၣ် 50, 11 န့ၣ် ဖးကၠၢ်ပၣ် ဖးကၠၢ်ပၣ် မၤစၢၤဝဲဒၣ် 50, 12 န့ၣ် ကၠီဟဲဘီ မၤစၢၤဝဲဒၣ်တပီၢ်, 13 န့ၣ် စီၤဘျဲၣ်စ့ မၤစၢၤဝဲဒၣ် 50, 14 န့ၣ် ဖိကၠိ မၤစၢၤဝဲဒၣ်တပီၢ်, 15 န့ၣ် ဒၣ်ဖိ ABCD မၤစၢၤဝဲဒၣ် 50, 16 န့ၣ် Starlay မၤစၢၤဝဲဒၣ်တပီၢ်, 17 န့ၣ် သါထ့ မၤစၢၤဝဲဒၣ်ခံပီၢ်, 18 န့ၣ် ဖါတံၢ်အါမကၢ် မၤစၢၤဝဲဒၣ်တပီၢ်, 19 န့ၣ် ဝံအူ မၤစၢၤဝဲဒၣ်တပီၢ်, 20 န့ၣ် ည့မီၣ် မၤစၢၤဝဲဒၣ်တပီၢ်, 21 န့ၣ် တံက့ မၤစၢၤဝဲဒၣ် 50, 22 န့ၣ် ဒါဂ့ၤဝါ မၤစၢၤဝဲဒၣ် 50, ဝံသးစူၤ 23 ဂၤ, 23 အကတၢၢ်တဂၤန့ၣ် အူတ့ၢ်မၠဲၣ် မၤစၢၤဝဲဒၣ်ခံပီၢ်န့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ်ဒီး ပှၤလၢအဆဲးကျိးလိာ်သးဒီးယၤန့ၣ်နီၤ ပကိးမံၤလၢည့မီၣ်န့ၣ် အဝဲဒၣ်မၢလီၤဃာ်ယၤ တဲဝဲဒၣ် မၢဟ့ၣ်လီၤမၤစၢၤသုးခိၣ်ကၠီၤသဲၣ်န့ၣ် 55,000 မၢ, 55,000 မၢ ဝံၤဘျီန့ၣ် အိၣ်တ့ၢ်က့ၤ 2532 ဘးန့ၣ် အဝဲဟ့ၣ်လီၤယၤ လၢတၢ်လဲၤတၢ်က့ၤသ့ၣ်တဖၣ်အဂီၢ်န့ၣ်လီၤ. ဒီးပှၤမၤစၢၤတၢ်သ့ၣ်တဖၣ်အံၤန့ၣ်ဒီး အဝဲအိၣ်ဝဲဒၣ်လၢ Utica, New York ကီၢ်အမဲရကၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါတဒူၣ်ကဒီး အအံၤတဒူၣ်အံၤန့ၣ် အဝဲဆှၢဃီၤဝဲဒၣ်စ့ခဲလၢာ်န့ၣ် ပှၤကညီလွံၢ်ဂၤ, ဒီးပှၤသ့ၣ်တဖၣ်န့ၣ် အိၣ်စ့ၢ်ကီးဝဲဒၣ်လၢ Utica, New York စ့ၢ်ကီးလီၤနီၤ. တိခိၣ်တဂၤန့ၣ် ကွဲးလီၤဝဲဒၣ်မံၤလၢတံဒါအဲၣ်နီၤ မၤစၢၤဝဲခံပီၢ်, ခံဂၤတဂၤန့ၣ် မုၢ်ဂၤဒါ မၤစၢၤဝဲဒၣ်ယဲၢ်ပီၢ်, သၢဂၤတဂၤန့ၣ် ဖီလၢစ့ၣ်နီၤ မၤစၢၤဝဲဒၣ်တပီၢ်, လွံၢ်ဂၤတဂၤန့ၣ် နီၢ်စါဝ့ မၤစၢၤဝဲဒၣ်တပီၢ်, စ့န့ၣ်န့ၢ်ဝဲဒၣ်လၢစ့ယိၤန့ၣ် 305,000 တပီၢ် 22 ဘး ဒီး 51 စတၢၣ်, အ 51 စတၢၣ်ခါန့ၣ် တန့ၢ်ဘၣ်ဘၣ်နီၤ, န့ၢ်ဘၣ်ဝဲဒၣ် 305,000 တပီၢ် 22 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် အဝဲဒၣ်ပှၤလၢအဆဲးကျိးတဲသကိးတၢ်ဒီးယၤန့ၣ် ပကိးဝဲမံၤလၢမုၢ်ဂၤဒါ ဒီးအဝဲမၢလီၤဃာ်ယၤဒ်အံၤ တဲဝဲဒၣ်စ့သ့ၣ်တဖၣ်အံၤန့ၣ် မၢမၤစၢၤဝဲဒၣ်သုးက့တၢနီၤ စဲးကတိၤတၢ်အပှ့ၤန့ၣ် 24,000, သုးက့တၢစဲးကတိၤတၢ်, အသုဝဲလိၣ်ဘၣ်ဝဲဒၣ်စဲးကတိၤတၢ်န့ၣ်လွံၢ်ဖျၢၣ်, အဃိသတးဒီးန့ၣ် 24,000 ပှ့ၤ, ဝံၤဘျီန့ၣ် ခံခါတခါန့ၣ် မၢမၤစၢၤဝဲဒၣ်တိၤထး တၢ်ကသူၣ်ထီၣ်တရီးအဂီၢ်န့ၣ် 64,000 ပီၢ်, ဝံၤဘျီန့ၣ်ဒီး အိၣ်တ့ၢ်က့ၤဝဲဒၣ် 47,022 ဘးန့ၣ် အဝဲဟ့ၣ်လီၤယၤ လၢတၢ်ဟးထီၣ်ဟးလီၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် တံဒါအဲၣ် မုၢ်ဂၤဒါ ဖီလၢစ့ၣ် နီၢ်စါဝ့ အိၣ်ဝဲဒၣ်လၢ Utica, New York သ့ၣ်တဖၣ်အတၢ်မၤစၢၤန့ၣ်လီၤ. တၢ်ဘျုးလီၤ. ဆူမဲာ်ညါတဒူၣ်ကဒီး တၢ်တဒူၣ်အံၤန့ၣ် အဝဲပာ်ဖှိၣ်ထီၣ်အသးအိၣ်ဝဲဒၣ်လွံၢ်ဂၤစ့ၢ်ကီး, တိခိၣ်တဂၤန့ၣ် မ့ၢ်ဝဲဒၣ်လၢဘါယံၤ မၤစၢၤဝဲဒၣ်ခံပီၢ်, ခံဂၤတဂၤန့ၣ် စီၤလ့မူမၤစၢၤဝဲဒၣ်ခံပီၤ လၢအမဲရကၤက့နီၤ, သၢဂၤတဂၤန့ၣ် စီၤဒ့ထူမၤစၢၤဝဲဒၣ်တပီၤ, လွံၢ်ဂၤတဂၤန့ၣ် နီၢ်အဲၣ်ဒိၣ်ပၢ်မၤစၢၤဝဲဒၣ်တပီၤ, ဒီးစ့န့ၣ်န့ၢ်ဝဲဒၣ်လၢစ့ယိၤန့ၣ် 194,034.78 စတၢၣ်, 78 စတၢၣ်န့ၣ် ဟ့ၣ်ဝဲဒၣ်ထီၣ်ဘးတဘးနီၤ, ထီၣ်ဘးတဘး, အဃိသတးန့ၣ် န့ၢ်ဝဲဒၣ်စ့ 194,035 န့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ်နီၤ ပှၤဆဲးကျိးလိာ်သးဒီးယၤန့ၣ် ကိးဝဲဒၣ်မံၤလၢနီၢ်အဲၣ်ဒိၣ်ပၢ်နီၤ, အဝဲဒၣ်မၢလီၤဃာ်ယၤ, တဲဝဲဒၣ်မၢဟ့ၣ်လီၤသုးခိၣ်ဘီကၠီၤဟဲန့ၣ် 185,000 ပီၤ, 185,000 ပီၤ, ဝံၤဘျီန့ၣ်ဒီး အိၣ်တ့ၢ်က့ၤဝဲဒၣ် 6 ပီ 35 ဘးန့ၣ် အဝဲဟ့ၣ်လီၤယၤ တၢ်လဲၤတၢ်က့ၤသ့ၣ်တဖၣ်အဂီၢ်န့ၣ်လီၤ. ဒီးပှၤမၤစၢၤတၢ်သ့ၣ်တဖၣ်န့ၣ် အိၣ်ဝဲဒၣ်လၢ Saint Paul လၢ Minnesota ကီၢ်အမဲရကၤန့ၣ်လီၤ. တၢ်ဘျုးလီၤ. ဆူမဲာ်ညါ အကတၢၢ်တဂၤ အကတၢၢ်တဂၤ တၢ်တဂၤအံၤ အဝဲ သွီနုာ်ဃီၤဝဲဒၣ်စ့လၢယပဲ account ပူၤနီၤ, ဒီးစ့န့ၣ်ဟဲဝဲနုာ်ဝဲဒၣ်ဂ့ၤဂ့ၤဘၣ်ဘၣ်န့ၣ်လီၤနီၤ. ပှၤမၤစၢၤတၢ်န့ၣ် ပကိးဝဲဒၣ်အမံၤလၢ Nelson Moon နီၤ, အိၣ်ဝဲဒၣ်လၢ တၢ်လီၢ်န့ၣ်လၢ Lefton နီၤ, လၢ Melbourne ကီၢ်အီစထြ့လယါနီၤ, အဝဲဆှၢဃီၤဝဲစ့လၢယ bank ပူၤန့ၣ် 105,050 နီၤ, စ့ 105,050 န့ၣ်နီၤ အဝဲဒၣ် Nelson Moon န့ၣ် မၢလီၤဃာ်ယၤ တဲဝဲဒၣ်မၢမၤစၢၤတိာ်ထး တၢ်သူၣ်ထီၣ်တြီၤန့ၣ် 85,000 ပီၤ, 85,000 ပီၤ ဝံၤဘျီန့ၣ်ဒီး အိၣ်တ့ၢ်က့ၤဝဲဒၣ် 20,050 န့ၣ် အဝဲဟ့ၣ်လီၤယၤနီၤ လၢတၢ်လဲၤတၢ်က့ၤသ့ၣ်တဖၣ်အဂီၢ်န့ၣ်လီၤ. လၢညါအပူၤကွံာ် အဝဲဆှၢဃီၤတၢ်မၤစၢၤလံယ့ၤနီၤ, အဃိသတးဒီးန့ၣ် တဝီညါအံၤ အဝဲဟဲပၢၢ်ထီၣ်ကဒီးလံနီၤ. အဝဲအံၤန့ၣ်နီၤ မ့ၢ်ဝဲဒၣ် Nelson Moon နီၤ လၢ Lefton နီၤ Melbourne ကီၢ်အီစထြ့လယါအတၢ်မၤစၢၤန့ၣ်လီၤ. စံးဘျုးစံးဖှိၣ်ဘၣ်ဒီပုၢ်ဒီဝဲၢ်သ့ၣ်တဖၣ် ကိးဒံကိးဂၤဒိၣ်မးနီၤ လၢသုဆှၢဃီၤတၢ်မၤစၢၤသ့ၣ်တဖၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်တဂီၤညါအံၤ တၢ်ပာ်ဖျါ ဘၣ်ထွဲဘၣ်ဃးလိာ်သးဒီး စ့မၤဘူၣ်မၤတီၢ်သ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါ ဒီပုၢ်ဒီဝဲၢ်သ့ၣ်တဖၣ်ထဲအံၤလီၤ. တၢ်ဘျုးလီၤ.